ဟါလၢအဂ့ၤကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲခဲအံၤန့ၣ် ယကတဲဘၣ်ဃးဝဲဒၣ် အမဲရကၤဟံၣ်လၢအအိၣ်ဒီးထးစုၣ်နီၤ, လၢအမ့ၢ်ဒၣ် lead နီၤ, ကလၤဝါကိးဝဲဒၣ်လၢ lead poison နီၤ, ထးစုၣ် လၢအမၤသံတၢ်သ့အဂ့ၢ်န့ၣ်လီၤ. အဃိန့ၣ် ပဝဲပအိၣ်လၢဒဲကဝီၤန့ၣ် ဟံၣ်သ့ၣ်တဖၣ်န့ၣ် လီၤဆီမ့ၢ်ဧါ, ပတ့ဟံၣ်လၢဝး ပတ့ဟံၣ်လၢသ့ၣ်နီၤ, တၢ်ဘၣ်ယိၣ်ဘၣ်ဘီလၢတၢ်စုၣ်တၢ်ပျၢ်တအိၣ်ဘၣ်. ဘၣ်ဆၣ်ဒီးနီၤ အမဲရကၤဟံၣ်လၢပှၤတ့ဝဲဒၣ်သ့ၣ်တဖၣ်န့ၣ် တၢ်သူဝဲဒၣ်တၢ်ဖိတၢ်လံၤအကလုာ်ကလုာ် ဒီးလီၤဆီဒၣ်တၢ်လၢ paint နီၤ, တၢ်ဖှူဝဲဒၣ်ဟံၣ် ကသံၣ်ထံတနီၤလၢဘၣ်တၢ်သူဝဲဒၣ်အီၤန့ၣ် လၢပူၤကွံာ်လၢ အနံၣ်သ့ၣ်တဖၣ်လၢဟံၣ်လၢဘၣ်တၢ်သူၣ်ထီၣ်ဝဲဒၣ်အီၤလၢ 1960 နီၤ, ဒီးဟံၣ်လၢ 1978 အဘၢၣ်စၢၤမ့ၢ်ဂ့ၤ, ဟံၣ်လၢဘၣ်တၢ်သူၣ်ထီၣ်ဝဲဒၣ်အီၤနီၤ, တချုးဒံး 1940 သ့ၣ်တဖၣ်န့ၣ် ဘၣ်တၢ်သူဝဲဒၣ် lead based paint နီၤ, စံးတၢ်န့ၣ် ကသံၣ်ထံလၢဘၣ်တၢ်ဖှူဝဲဒၣ်ဟံၣ် လၢအပာ်ဃုာ်ဝဲဒၣ်လၢထးစုၣ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး ယအဲၣ်ဒိးဒုးသ့ၣ်ညါဝဲဒၣ်သု ဒ်သိးပကပလီၢ်သးဘၣ်မနုၤဃိလဲၣ် ထးစုၣ်န့ၣ် မ့ၢ်တၢ်လၢအလီၤပျံၤဒီးမၤသံတၢ်သ့, ဒီးတချုးဒံးလၢယတဲဒံးဝဲဒၣ်ထးစုၣ်အဂ့ၢ်ဒံးဘၣ်န့ၣ် ယအဲၣ်ဒိးတဲပျးဆိဝဲဒၣ်သု ဖိသၣ်ဖိတဂၤ လၢအအိၣ်ဝဲဒၣ်လၢစူၤဒၣ်ထံကီၢ် လၢအမံၤမ့ၢ်ဒၣ် Sunday ဒၣ်ဝဲနီၤ, အဝဲဟဲတုၤလၢအမဲရကၤ ဒီးသံဝဲဒၣ်လၢထးစုၣ်အဃိန့ၣ် သံဝဲဒၣ်လၢထးစုၣ်အဃိမ့ၢ်နီၤ, အဃိသတးန့ၣ် ပကကွၢ်ဝဲဒၣ် case တခါအံၤနီၤ, ဒီးသုကထံၣ်ဘၣ်ဝဲဒၣ်နီၤ ဖိသၣ်မုၣ်သူဖံမုၣ်ဖိတဂၤအံၤနီၤ အမံၤမ့ၢ်ဒၣ် Sunday James Abik ဒၣ်ဝဲနီၤ, ဒီးအဝဲဒၣ်ဝဲန့ၣ်နီၤ ဟဲအိၣ်ဘၣ်ဝဲဒၣ်လၢအမဲရကၤဖုၣ်ကိာ်ဖိလီၤနီၤ, အဝဲဒီးအဟံၣ်ဖိဃီဖိဒၣ်ဝဲန့ၣ် အိၣ်ဟဲဝဲဒၣ်လၢစူၤဒၣ်နီၤ, လၢစူၤဒၣ်ထံလီၢ်ကီၢ်ပူၤနီၤ, တၢ်စုဆူၣ်ခီၣ်တကး တၢ်မၤသံမၤဂီၤတၢ်ဒုးတၢ်ယၤအဃိန့ၣ် အဝဲဟံၣ်ဖိဃီဖိဒၣ်ဝဲဘၣ်ဃ့ၢ်ပူၤဖျဲးသးဆူကီၢ်အဲၤကူပတူးလၢအမ့ၢ်ဒၣ် Egypt ဒၣ်ဝဲ ဖဲလၢအဝဲမ့ၢ်ဝဲဒၣ် ဖိသၣ်အိၣ်ဖျဲၣ်လီၤသီသီအဆၢကတီၢ်နီၤ, ဒီးအဝဲဒၣ်ဝဲန့ၣ်နီၤ အိၣ်ဝဲဒၣ်လၢအဝဲန့ၣ် ပကတဲတၢ်လဲၣ်နီၤ Egypt ဖဲန့ၣ်န့ၣ်နီၤ 2 နံၣ်ဒၣ်ဝဲနီၤ, ဒီးလၢအဝဲန့ၣ် ဒဲကဝီၤဒၣ်ဝဲဖဲန့ၣ်နီၤ, ဒီးလၢခံန့ၣ်နီၤ အဝဲဟဲတုၤဝဲဒၣ်လၢ Manchester ဒၣ်ဝဲနီၤ, ဒီးဖဲအဝဲပှဲၤထီၣ်ဝဲဒၣ် 3 နံၣ်နီၤ ဟဲတုၤဝဲဒၣ်လၢ Manchester လၢကီၢ်အမဲရကၤဒၣ်ဝဲနီၤ, ဒီးလၢလါအ့ဖြ့ၣ် 21 သီ 2000 ဖဲန့ၣ်န့ၣ်နီၤ ဖဲလၢဟဲဝဲတုၤဝဲဒၣ်လၢအမဲရကၤဝံၤတလါဝံၤလီၢ်ခံဒၣ်ဝဲန့ၣ်နီၤ Sunday ဖိဒၣ်ဝဲန့ၣ် အဝဲဆိးက့ဝဲဒၣ်နီၤ, အဝဲဆိးက့ထီၣ်ဝဲဒၣ် ဘျီဒ်န့ၣ်တုၤဒၣ်လဲာ်လၢ အဝဲသးပ့ၤနီၣ်ကွံာ်ဝဲဒၣ်အသး ဒီး 2 သီဝံၤလီၢ်ခံန့ၣ် အဝဲသံဝဲဒၣ်န့ၣ်လီၤနီၤ. ဒီးလၢခီၣ်ထံးဒၣ်ဝဲန့ၣ်နီၤ တၢ်တသ့ၣ်ညါဝဲဒၣ်လၢ အဝဲဒၣ်ဝဲန့ၣ် ဘၣ်ဝဲဒၣ်ထးစုၣ်ဘၣ်နီၤ, ဒီးဘၣ်တၢ်ဃုသ့ၣ်ညါဝဲဒၣ်နီၤ, ဘၣ်တၢ်စံးကွၢ်ဝဲဒၣ် မ့ၢ်အသွံၣ်သ့ၣ်မ့ၢ်ဂ့ၤ မနုၤမတၤမ့ၢ်, ဘၣ်မနုၤဃိလဲၣ်နီၤ တၢ်လၢအမဲရကၤဝဲအံၤန့ၣ်နီၤ ပှၤမ့ၢ်သံတဂၤန့ၣ် သံလၢမနုၤမတၤအဃိန့ၣ် ပှၤဃုသ့ၣ်ညါဒၣ်လီၤတံၢ်လီၤဆဲးလီၤ. အဃိသတးန့ၣ်နီၤ Sunday န့ၣ်နီၤ အဝဲဆိးက့ဒ်သိးအလိၤကိၢ်ဒိၣ်ဒိၣ်ကလဲာ်နီၤ, အလိၤကိၢ်တုၤဒၣ်လဲာ်လၢ အဝဲသးပ့ၤနီၣ်ဘၣ်သး, သးပ့ၤနီၣ်သးဝံၤလီၢ်ခံ 2 သီန့ၣ် အဝဲသံဝဲဒၣ်, ဒီးဖဲန့ၣ်န့ၣ်နီၤ ပှၤလူၤဃုဝဲဒၣ်နီၤ, သံလၢမတၤဒ်အဂ့ၢ်လဲၣ်န့ၣ်နီၤ, ဘၣ်တၢ်လူၤဃုဝဲဒၣ် တၢ်မၤကွၢ်ဝဲဒၣ် ထံလၢအဝဲအဟံၣ်မ့ၢ်ဂ့ၤ, တၢ်မၤကွၢ်ဝဲဒၣ်နီၤ, လၢအဟံၣ်ပူၤဒ်သိးအဝဲန့ၣ် paint နီၤ, ဒ်သိးအဝဲန့ၣ် ပှၤဖှူဝဲဒၣ်ဟံၣ်ကသံၣ်ထံနီၤမ့ၢ်ဂ့ၤန့ၣ်နီၤ, ဘၣ်ဆၣ်ဒီးန့ၣ်နီၤ ကသံၣ်ထံနီၤလၢအဝဲဟံၣ်ပူၤဒၣ်ဝဲန့ၣ်နီၤ ထးစုၣ်အိၣ်နာ်က့တအါထဲန့ၣ်ဘၣ်နီၤ. အဃိန့ၣ်နီၤ ဘၣ်တၢ်က့ၤလူၤဃုဝဲဒၣ်တုၤလၢအဝဲန့ၣ် ဒဲကဝီၤပူၤတုၤလၢကီၢ်အဲၤကူပတူး, မ့ၢ်ဖိသၣ်တဂၤအံၤန့ၣ် သံဝဲဒၣ်လၢမနုၤအဃိလဲၣ်န့ၣ်နီၤ, ပှၤလူၤစုံစမ်းဝဲဒၣ်နီၤ, ဘၣ်ဆၣ်ဒီးနီၤ တၢ်ဂ့ၢ်လၢအကဒုးတုၤအီၤလၢတၢ်သံလၢဘၣ်မနုၤဃိအဝဲသံန့ၣ် ပှၤတသ့ၣ်ညါဘၣ်. ဘၣ်ဆၣ်ဒီးနီၤ လၢခံဒၣ်ဝဲန့ၣ်နီၤ ပှၤဃိထံသ့ၣ်ညါဒၣ်ဝဲန့ၣ်နီၤ အဝဲ လဲၤမၤန့ၢ်ဝဲဒၣ် လဲၤမၤကွၢ်ဝဲဒၣ်ကသံၣ်ထံ လၢ Sunday အဟံၣ်ဖိဃီဖိဟဲအိၣ်ဝဲဒၣ်ဟံၣ်ဝဲန့ၣ်နီၤ လၢစီၤပျဲၢ်ခိၣ်နီၤ, ဒ်သိးအဝဲန့ၣ် ဟံၣ်န့ၣ် အအိၣ်ဝဲဒၣ်ဒီး ပကတဲတၢ်လဲၣ် porch နီၤ, ပကတဲတၢ်လဲၣ် ပကိးဝဲဒၣ်ဒ်သိး စီၤပျဲၢ်ခိၣ်ဖိတစဲးလၢပှၤလူၤကွဲလၢတၢ်ချၢဧါ မ့တမ့ၢ်ပှၤဆ့ၣ်နီၤကွၢ်ကြီတၢ်လီၢ်အကါန့ၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ ပှၤမၤကွၢ်ဝဲဒၣ် ကသံၣ်ဖဲန့ၣ်လၢအလီၤပှီၢ်ဝဲဒၣ်နီၤ, စံးတၢ်န့ၣ် ကသံၣ်လၢတၢ်ဖှူဝဲဒၣ်ဟံၣ်လၢအလီၤပှီၢ်ဝဲဒၣ်န့ၣ်နီၤ, တၢ်မၤကွၢ်န့ၣ်န့ၣ်နီၤ တၢ်ထံၣ်န့ၢ်ဝဲဒၣ်လၢနီၤ အအိၣ်ဝဲဒၣ်ဒီးထးစုၣ်န့ၣ်နီၤ ဖးအါညါနီၤ, ဖဲန့ၣ်န့ၣ် လၢ အဝဲန့ၣ် Sunday နီၤ အသွံၣ်ပူၤစ့ၢ်ကီးန့ၣ်နီၤ တၢ်စံးဝဲဒၣ်လၢနီၤ ထါစုၣ်အိၣ်ဝဲဒၣ်န့ၣ်လီၤနီၤ. ဒီးအဝဲန့ၣ် ခီဖျိလၢထါစုၣ်ဝဲန့ၣ်အဃိန့ၣ် ထါစုၣ်အီၣ်ဒီးအလိၤကိၢ်ထီၣ်ဒိၣ်တလၢဒီးအဝဲသံဝဲဒၣ်နီၤ. အဃိန့ၣ်နီၤ ဘၣ်မနုၤဃိလၢ Sunday သံဝဲလဲၣ်နီၤ, ဘၣ်မနုၤဃိထါစုၣ်တခါန့ၣ် နုာ်လီၤလၢအဝဲအသွံၣ်ပူၤလၢအမိၢ်ပှၢ်ပူၤ သ့လၢကျဲဒ်လဲၣ်နီၤ. တၢ်စံးဝဲဒၣ်နီၤ အဝဲဖိသၣ်မ့ၢ်ဧါ အိၣ် 3 နံၣ်ဖိစ့ၢ်ဒီး အဝဲလိာ်ကွဲဝဲဒၣ်လၢဟံၣ်မဲာ်ညါ ဒ်သိးလၢပှၤမၤဝဲဒၣ် ပကတဲတၢ်လဲၣ် တၢ်ကွၢ်လီၤတၢ်လီၢ်တၢ်န့ၣ်မ့ၢ် ဘျီန့ၣ် ဘၣ်သ့ၣ်သ့ၣ်နီၤ လိာ်ကွဲဒီးအစုအခီၣ်ဘၣ်အၢဒီးကအီၣ်ဘၣ်ဝဲဒၣ် ပှၤဖူဟံၣ်အလီၢ်ပိၢ်တခါန့ၣ်နီၤ, ဒ်သိးပှၤဖူဝဲဒၣ်ဟံၣ်လၢကသံၣ်ထံန့ၣ်နီၤ အဝဲအိၣ်ယံာ်ယံာ်ဒီးလီၢ်ပိၢ်မ့ၢ်ဧါနီၤ, နကွၢ်စးဒ်သိး chip off ကန့ၣ်မ့ၢ်နီၤ လီၢ်ပိၢ်ဝဲဒၣ်ကန့ၣ်ဒီး အဝဲကထၢအီၣ်ဘၣ်ဝဲသ့ၣ်သ့ၣ် ဘၣ်မနုၤဃိလဲၣ် တဲဒၣ်တၢ်ခါန့ၣ် အမၤတၢ်ဆံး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 ကဲနီၤ, ပှၤဖိသၣ်နီၤ ဟးထၢအီၣ်တၢ်မုာ်မ့ၢ်ဧါ, ဖိသၣ်ဟးအီၣ်ခီၣ်ဖံး ဖိသၣ်ဟးအီၣ်သ့ၣ်က့ဝၣ်က့ ဘၣ်ပလီၢ်သးနီၤ, အဃိသတးန့ၣ်နီၤ ဒ်သိးသုဟံၣ်သ့ၣ်မတၤသ့ၣ်န့ၣ် တြဲၤသ့ၣ်တနီၤနီၤန့ၣ်နီၤ ကုၢ်လီၤသးမ့ၢ်ဧါ, ကသံၣ်ထံကုၢ်လီၤသးန့ၣ် ပလီၢ်သးနီၤ, သုဒ့ၣ်သုဖိမ့ၢ်အီၣ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ ကဲဝဲဒၣ်တၢ်စုၣ်တၢ်ပျၢ် ထါစုၣ်နုာ်လီၤလၢအသွံၣ်ပူၤဒီး ဆိးက့ဆါဘီဒီး တုၤလၢအသံဝဲဒၣ်န့ၣ်သ့နီၤ, အဝဲန့ၣ်မ့ၢ်ဒၣ်တၢ်ကဲထီၣ်သးဒီး Sunday တဝဲနီၤ, တၢ်ဃိထံသ့ၣ်ညါဘျီဒ်န့ၣ်နီၤ တၢ်ထံၣ်န့ၢ်ဝဲဒၣ်လၢနီၤ အဝဲဟံၣ်တဝဲနီၤ လၢအအိၣ်ဝဲဒၣ်လၢ 102 Bridge Street လၢ Manchester ဖဲန့ၣ်တဝဲနီၤ, ဒီးဖဲန့ၣ်နီၤ ယကလဲၤကွၢ်စးဝဲဟံၣ်တဖျၢၣ်န့ၣ် မ့ၢ်အအိၣ်ဒံးဝဲဒၣ်လၢ Google ပူၤကဲနီၤ, အဃိန့ၣ် ယကလဲၤဆဲးကွၢ်ဒၣ် Manchester နီၤ. လၢနီၤ လၢ New Hampshire ဝဲဖဲန့ၣ်. Okay ဒီးယက share န့ၢ်ဝဲဒၣ်သု screen နီၤ, သုကထံၣ်ဘၣ်ဝဲဒၣ်ဟံၣ်တဖျၢၣ်လၢအဝဲဟံၣ်ဖိဃီဖိဟဲအိၣ်စၢၤမ့ၢ်နီၤ. အံၤနီၤ ကဲနီၤ အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်လီၢ်ဝဲအံၤနီၤ, ဟံၣ်တၢ်လီၢ်ဝဲအံၤလၢအဝဲန့ၣ် ဖိသၣ်မုၣ်ဖိဝဲအံၤနီၤ, ဟံၣ်ဖိဃီဖိအိၣ်လၢ Sudan ဟဲဒီးဟဲအိၣ်ဝဲဒၣ်မ့ၢ်နီၤ. အဃိသတးန့ၣ်နီၤ အဝဲဒၣ်ဝဲန့ၣ်နီၤ ဒိးန့ၢ်ဘၣ်အီၣ်ဘၣ်ဝဲဒၣ်နီၤ ကသံၣ်ထံလၢပှၤဖူဟံၣ်ဖးအလီၢ်ပိၢ်ဒ်န့ၣ်နီၤ အီၣ်ဘၣ်ဝဲဒၣ်ဒီး ကဲထီၣ်ဝဲဒၣ်လၢနီၤ ထါစုၣ်ထါပျၢ်တဝဲနုာ်လီၤဝဲဒၣ်လၢအပူၤနီၤ. အဃိသတးန့ၣ်နီၤ ဖိသၣ်နီၤ လၢအအိၣ်လၢဒဲကဝီၤပူၤ တအီၣ်ဘၣ်တၢ်လၢလၢပှဲၤပှဲၤဘၣ်နီၤ, အဝဲသ့ၣ်ဟဲတုၤဝဲဒၣ်လၢအမဲရကၤနီၤ, ဒီးဟးထၢအီၣ်တၢ်ကန့ၣ်မ့ၢ်နီၤ, စံးတၢ်န့ၣ် တမ့ၢ်လၢတၢ်အီၣ်တအိၣ်ဘၣ် နာ်က့ဖိသၣ်န့ၣ် ဟးထၢအီၣ်ကြီတၢ်ကန့ၣ်မုာ်မ့ၢ်နီၤ. အဃိသတးန့ၣ်နီၤ ဖိသၣ်ဝဲန့ၣ်သံဝဲဒၣ်, ဒီးတၢ်စံးဝဲဒၣ်န့ၣ်နီၤ အနီၢ်ကီၢ်န့ၣ်မ့ၢ်ဝဲဒၣ် landlord နီၤ, ပှၤငါလီၤအိၣ်ဟံၣ်တဂၤန့ၣ် အတၢ်ကမၣ်တဝဲ, ဘၣ်မနုၤဃိလဲၣ်နီၤ တၢ်လၢပှၤငါလီၤဝဲဒၣ်ဟံၣ်သ့ၣ်တဖၣ်န့ၣ် ကဘၣ်မၤလီၤတံၢ်ဝဲဒၣ်လၢ ဟံၣ်လၢအဒိငါလီၤန့ၣ် ပူၤဖျဲးဝဲဒၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဘၣ်ယိၣ်သ့ၣ်တဖၣ် လီၤဆီဒၣ်တၢ် lead တဝဲန့ၣ်နီၤ တဘၣ်အိၣ်ဘၣ်. စံးတၢ်န့ၣ် ဟံၣ်တနီၤနီၤန့ၣ် မ့ၢ်သးပှၢ်ဒၣ်လဲာ်န့ၣ် တၢ်ကဘၣ်မၤဘၣ်မၤလ့ဝဲဒၣ်ဒီး ကသံၣ်သ့ၣ်တဖၣ်န့ၣ် ဘၣ်တၢ်ဖှူဝဲဒၣ်ဘျ့ဘျ့ဆှီဆှီ ဒ်သိးအသုတလီၤပှီၢ်လီၤကီးဒီး ပှၤဖိသၣ်နၢဘၣ်မ့ၢ်ဂ့ၤ အီၣ်ဘၣ်မ့ၢ်ဂ့ၤ ဒ်န့ၣ်သုတကဲထီၣ်တဂ့ၤ. ဒီးဟံၣ်ကစၢ်တဂၤလၢအငါလီၤဝဲဒၣ်ဟံၣ်န့ၣ်နီၤ သ့ၣ်ညါဝဲဒၣ်လၢဟံၣ်ဖိဃီဖိတဒူၣ်အံၤန့ၣ် တကျၢကလၤဝါဘၣ်မ့ၢ်ဧါနီၤ, အဃိသတးန့ၣ် အဝဲသ့ၣ်တခဲဝဲဒၣ်ဘၣ်, ဒီးတဖှူဘၣ်ဖှူလ့ဝဲဒၣ်ဟံၣ်ဃီဝဲန့ၣ်ဘၣ်, ဟံၣ်ဃီဝဲန့ၣ်တဖျိဝဲဒၣ် ပဒိၣ်အတၢ်ဆဲးကွၢ်ဘၣ်နီၤ, ဒီးအဝဲန့ၣ်ဒုးငါအိၣ်ဝဲဒၣ် ဟံၣ်ဖိဃီဖိတဒူၣ်အံၤနီၤ, ဒီးပှၤလၢအငါလီၤအိၣ်ဟံၣ်တဂၤန့ၣ် ဘၣ်လဲၤလၢဃိာ်ပူၤတနံၣ်အခံနံၣ်ထဲန့ၣ်ညါ, နီၢ်ကီၢ်န့ၣ်နီၤ ပှၤဖိသၣ်သံဒီတဂၤညါလၢအဃိန့ၣ်နီၤ အဝဲဘၣ်လဲၤလၢဃိာ်ပူၤမ့ၢ်ယံာ်တစဲးဒံးနီၤ, အဃိသတးန့ၣ်နီၤ ယအဲၣ်ဒိးစံးတၢ်န့ၣ်နီၤ ဟံၣ်လၢအမဲရကၤသ့ၣ်တဖၣ်န့ၣ်နီၤ လၢအအိၣ်ဝဲဒၣ်ဒီးထါစုၣ်တဝဲန့ၣ်အိၣ်နီၤ, အဃိသတးန့ၣ် သုကပလီၢ်ဝဲဒၣ်သုသးနီၤ, ဒီးတၢ်စံးဝဲဒၣ်နီၤ ဟံၣ်လၢ ဘၣ်တၢ်တ့အီၤလၢ 1940 နီၤ, ဟံၣ်တနီၤနီၤန့ၣ် အသးနံၣ်အိၣ်ဒီကယၤနာ်က့ဂ့ၤလီၤမ့ၢ်ဧါနီၤ, ပအိၣ်သ့လီၤမ့ၢ်ဧါ အမဲရကၤန့ၣ်ဒီး ဟံၣ်တနီၤလၢဘၣ်တၢ်တ့ဝဲဒၣ်လၢ 1940 အလီၢ်ခံပၤန့ၣ်နီၤ, 80 မျးကယၤဘျဲၣ်နီၤ, 87 မျးကယၤဃၣ်ဃၣ်ညါန့ၣ် အိၣ်ဝဲဒၣ်ဒီး ဘၣ်တၢ်ဖှူဝဲဒၣ်အီၤလၢကသံၣ်ထံလၢအပာ်ဝဲဒၣ်ဒီး lead နီၤ, ထါစုၣ်တခါန့ၣ်အိၣ်နီၤ, စံးတၢ်န့ၣ် ဟံၣ်ဆၢန့ၣ်နအိၣ်သ့လီၤ, ဘၣ်ဆၣ်ဒီး တဘၣ်မ့ၢ်ဝဲဒၣ်လၢ ကသံၣ်ထံသ့ၣ်တဖၣ်န့ၣ် လီၤပှီၢ်မ့ၢ်ဂ့ၤဒီး လီၤကုၢ်မ့ၢ်ဂ့ၤဘၣ်, မ့မ့ၢ်ကန့ၣ်အီၤဒ်န့ၣ် နမ့ၢ်နၢဘၣ်အကမူၣ်မ့ၢ်ဂ့ၤ, နမ့ၢ်အီၣ်ဘၣ်မ့ၢ်ဂ့ၤန့ၣ် ကဲထီၣ်ဝဲဒၣ် တၢ်ဆူးတၢ်ဆါဒီးတၢ်လီၤဘးယိာ်ဝဲဒၣ်လၢ တၢ်အိၣ်ဆူၣ်အိၣ်ချ့အဂီၢ်သ့မ့ၢ်နီၤ. ဒီးလီၤဆီဒၣ်တၢ်ဖိသၣ်တဝဲမ့ၢ်အီၣ်ဘၣ်ဒီး ဆိးက့ဆါဘီတုၤလၢအသံတဝဲသ့, ဒီးမ့မ့ၢ်ဝဲဒၣ်ဟံၣ်လၢဘၣ်တၢ်သူၣ်ထီၣ်ဝဲဒၣ်လၢ 1960 ဒီး 1978 အဘၢၣ်စၢၤန့ၣ် 24 မျးကယၤတဝဲန့ၣ်နီၤ, ဘၣ်တၢ်သူဝဲဒၣ် paint လၢအပာ်ဝဲဒၣ်ဒီး lead နီၤ, စံးတၢ်န့ၣ် ထးစ့တခါန့ၣ်နီၤ, ဒီးအဝဲန့ၣ် တၢ်စံးတၢ်န့ၣ်နီၤ, တၢ်တခါန့ၣ် အအိၣ်ဝဲဒၣ်ဒီးထးစ့မ့ၢ်နီၤ, မ့တမ့ၢ်လၢနလဲၤအီၣ်ဘၣ်နၢဘၣ်န့ၣ် တဘၣ်နီတမံၤဘၣ်နီၤ. ဘၣ်မနုၤအဃိလဲၣ် ကသံၣ်လၢပှၤဖှူဝဲဒၣ်ဂီၤပၤမ့ၢ်ဧါ, ဘၣ်ဆၣ်ဒီးပှၤဟ့ၣ်ပလီၢ်ဝဲဒၣ် ခီဖျိလၢကသံၣ်ထံသ့ၣ်တဖၣ်န့ၣ် အိၣ်ဝဲဒၣ်ယံာ်ယံာ်န့ၣ်နီၤ, အဝဲသ့ၣ်လီၤကုာ်ဝဲဒၣ်ကန့ၣ်ဒီး ကဲထီၣ်ဝဲဒၣ်နီၤ တၢ်လီၤဘးယိာ်လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ဒီးခဲအံၤန့ၣ် တၢ်လၢထးစ့တဝဲန့ၣ်နီၤ အဝဲမၤဘၣ်ဒိတၢ်သ့ဒ်လဲၣ်နီၤ, lead poisoning န့ၣ်နီၤ အဝဲ ထးစ့တဝဲန့ၣ် ကဲထီၣ်ဝဲဒၣ်ဖဲလၢတၢ်သူၣ်ထီၣ်လၢဘၣ်တၢ်သူဝဲဒၣ် lead သ့ၣ်တဖၣ်နီၤ လၢပှၤအီၣ်ဘၣ်ဝဲဒၣ်မ့ၢ်ဂ့ၤ နုာ်လီၤဝဲဒၣ်လၢနမိၢ်ပှၢ်အိၣ်လၢအလါသ့ၣ်တဖၣ်လါကန့ၣ်မ့ၢ်နီၤ, ဘျီန့ၣ်ကဲထီၣ်ဝဲဒၣ်တၢ်စုၣ်တၢ်ပျၢ်, ပှၤဖိသၣ်လၢ 6 နံၣ်ဆၢအဖီလာ်သ့ၣ်တဖၣ်န့ၣ် လီၤပျံၤဒိၣ်ကတၢၢ်နီၤ. အဃိသတးန့ၣ် သုဖိသ့ၣ်တဖၣ်လၢ 6 နံၣ်ဆၢဖီလာ်န့ၣ်နီၤ မ့ၢ်ဆိးက့ဆူၣ်ဆူၣ်နီၤ လိာ်ကိၢ်ခဲအံၤခဲအံၤဧါနီၤ သုဘၣ်ကွၢ်လၢသုဟံၣ်ပူၤဃီပူၤန့ၣ်နီၤ ကကဲဝဲဒၣ်လၢထးစ့အိၣ်အဃိဧါနီၤ အီၣ်ဘၣ်ဝဲအနၢဘၣ်ဝဲအကန့ၣ်အဃိသ့ၣ် ကကဲထီၣ်ဒၣ်သ့သ့နီၤ. ဒီး ဖဲအံၤန့ၣ်နီၤ တၢ်ပနီၣ်သ့ၣ်တဖၣ်နီၤ ဖိသၣ်သ့ၣ်တဖၣ်န့ၣ်နီၤ တဲဝဲဒၣ်လၢ ထးစ့သ့ၣ်တဖၣ်န့ၣ် အဝဲသ့ၣ်မ့ၢ်အီၣ်ဘၣ်ဝဲမ့ၢ်ဂ့ၤ နၢဘၣ်မ့ၢ်ဂ့ၤ မ့ၢ်နုာ်လီၤလၢအမိၢ်ပှၢ်အိၣ်န့ၣ် ကဘၣ်ဒိဝဲဒၣ်အီၤန့ၣ် developmental delay နီၤ စံးတၢ်န့ၣ် အခိၣ်နူာ်ဒိၣ်ထီၣ်ကဘှၢနီၤ ခီဖျိလၢတၢ်စုၣ်တၢ်ပျၢ်တခါန့ၣ်အဃိမ့ၢ်ဧါနီၤ. မ့ၢ်ဝံၤန့ၣ်နီၤ learning difficulties နီၤ အခိၣ်နူာ်ဒိၣ်ထီၣ်မ့ၢ်ကဘှၢအီၤဒ်န့ၣ် မၤလိတၢ်အီၤန့ၣ် တၢ်ဂ့ၢ်ကီအိၣ်လီၤမ့ၢ်ဧါနီၤ. ဒီးသၢခါတခါန့ၣ် irritability နီၤ ဖိသၣ်တနီၤနီၤန့ၣ် အ့ၣ်ကိၣ်အ့ၣ်န့ၢ်နတဲအီၤတန့ၢ်ဘၣ်မ့ၢ်ဧါနီၤ. တနီၤနီၤန့ၣ် သူၣ်ဂဲၤဖးခူဂိၣ် လၢမတၤဒုးဃိလဲၣ် ဘၣ်သ့ၣ်သ့ၣ် ပတသ့ၣ်ညါပဆိကမိၣ်ဖိသၣ်တဂၤအံၤနာ်က့ၣ်ဘၣ်လဲၣ်. ဘၣ်ဆၣ်ဒီးဘၣ်သ့ၣ်သ့ၣ်န့ၣ်နီၤ ခီဖျိလၢ တၢ်စုၣ်တၢ်ပျၢ်အိၣ်လၢအကိာ်ပူၤကန့ၣ်အဃိ ကဲထီၣ်ဒၣ်သ့စ့ၢ်ကီးနီၤ. ဒီးအီၣ်တၢ်တဘဲဘၣ်နီၤ ဃဲၤလီၤမ့ၢ်ဂ့ၤနီၤ ဒီးလီၤဘှံးအဟၢဖၢဆါအဘှီနီၤ အဟၢဖၢကျၢၤနီၤ တနၢ်ဟူတၢ်ဂ့ၤဂ့ၤလၢၤဘၣ်နီၤ တၢ်ထီၣ်အီၣ်ဧါနီၤ လိာ်ကိၢ်ထီၣ်ဧါနီၤ တၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်လၢ ဖိသၣ်လၢ ထးစ့နုာ်လီၤလၢအပူၤသ့ၣ်တဖၣ်နီၤ. ဒီးမ့မ့ၢ်ဒၣ်မိၢ်ဒၢစ့ၢ်ကီးဘၣ်ပလီၢ်သး တနီၤနီၤန့ၣ် အဖိအိၣ်ဖျဲၣ်ဆိတလၢ ဒီးအဖိအပီးတပှဲၤဘၣ်သ့ၣ် ဒီးအဖိဒိၣ်ထီၣ်ကီကန့ၣ်န့ၣ် ကဲထီၣ်ဝဲဒၣ်သ့. ကဲမ့မ့ၢ်ဒၣ်လၢပှၤသးပှၢ်မး ပဘၣ်ပျံၤဝဲဒၣ်ထးစ့က့ၤဧါနီၤ. မ့ၢ်ပကဘၣ်ပျံၤစ့ၢ်ကီးနီၤ မ့မ့ၢ်ပှၤသးပှၢ်ဒ်န့ၣ်နီၤ ထးစ့တခါန့ၣ် အကဲဒုးကဲထီၣ်ဝဲဒၣ်လၢ နသွံၣ်ထီၣ်ဒိၣ်တလၢနီၤ သွံၣ်တိၢ်ထီၣ်နီၤ မ့ၢ်ဝံၤန့ၣ် နစုဆၢခီဆၢဆါနီၤ ဘျီန့ၣ် နတိၢ်တၢ်တန့ၢ်အါဘၣ် ခိၣ်သးဃံဆါ ဟၢဖၢဆါနီၤ မ့ၢ်ဝံၤန့ၣ် သးတဖှံဘၣ်နီၤ ဒီး လီၤဂာ်ဒ်သိးလၢအဝဲန့ၣ် ဖိလီၤတဲာ်သ့နီၤ ဘျီတနီၤနီၤန့ၣ်နီၤ ဖိသံဝဲဒၣ်နီၤ ဖဲလၢဒၢလီၢ်ပူၤသ့နီၤ ကဲထီၣ်ဒၣ်သ့အဃိန့ၣ် မ့ၢ်ဒၣ်တၢ်လၢအလီၤပျံၤန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်တချုးလၢသု ပှ့ၤအိၣ်ဟံၣ်ပှ့ၤအိၣ်ဃီမ့ၢ်ဂ့ၤ ငါအိၣ်ဟံၣ်ငါအိၣ်ဃီမ့ၢ်ဂ့ၤန့ၣ် မၤလီၤတံၢ်ဝဲဒၣ်လၢ ဟံၣ်ဃီလၢသုကအိၣ်တဝဲန့ၣ်နီၤ အဝဲန့ၣ် ပတဲဒ်လဲၣ် lead အဝဲန့ၣ် poisoning ကကဲထီၣ်တၢ်ဂ့ၢ်သ့ၣ်တဖၣ် သုတအိၣ်တဂ့ၤနီၤ. ဘၣ်မနုၤဃိ ဟံၣ်တနီၤနီၤအသးမ့ၢ်ပှၢ်နာ်က့ ပှၤမ့ၢ်ကတဲာ်ကတီၤမူနီၣ်ဒီး ပှၤဖှူဝဲဒၣ်ကသံၣ်ထံတဖၣ် မ့ၢ်တလီၤကုလီၤပှီၢ်န့ၣ် တဘၣ်နီတမံၤဘၣ် မ့ၢ်ဧါ. ဘၣ်ဆၣ်ဒီးဟံၣ်လၢအလီၤဃိလီၤပှီၢ် နကွၢ်ဒ်သိးတြဲၤသ့ၣ်တဖၣ် ကသံၣ်ထံဟဲကုာ်ထီၣ်သးမ့ၢ်ဂ့ၤ လီၤတဲာ်နီၤ တနီၤန့ၣ် နကွၢ်လၢတြဲၤခီၣ်ထံးန့ၣ်နီၤ အလီၤတဲာ်ဝါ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 သ့ၣ်အိၣ်မ့ၢ်ဧါနီၤ. အဃိန့ၣ် တၢ်သ့ၣ်တဖၣ်န့ၣ် နဘၣ်ပလီၢ်ဝဲဒၣ်နသးနီၤ ဒီး မၤလီၤတံၢ်ဝဲဒၣ်နီၤ ဒ်သိးနသုတပှ့ၤဘၣ်ဟံၣ်လၢ အအိၣ်ဝဲဒၣ်ဒီးထါစုတဂ့ၤ, နသုတငါအိၣ်ဘၣ်ဟံၣ်လၢအအိၣ်ဒီးထါစုတဂ့ၤ. တဘျီခီန့ၣ် ပဝဲပှၤကညီန့ၣ် ပငါအိၣ်ဟံၣ်ငါအိၣ်ဃီန့ၣ် ပဘၣ်ကွၢ်က့ၤနီၤ, တဘၣ်လူၤငါထဲဟံၣ်လၢအပှ့ၤဘၣ်တဂ့ၤနီၤ. ဟံၣ်လၢအပှ့ၤဘၣ်သ့ၣ်န့ၣ်နီၤ မၤသးဒ်လဲၣ်နီၤ, ပှၤတကတဲာ်ကတီၤမူနီၣ်ဘၣ်နီၤ, ပှၤတဖူဘျ့ဖူၡိအမူနီၣ်ဘၣ်နီၤ, ဘၣ်ဆၣ် ဘၣ်ဒိဝဲဒၣ်တၢ်အိၣ်ဆူၣ်အိၣ်ချ့သ့နီၤ, ပကဘၣ်ကွၢ်ဝဲဒၣ်ဟံၣ်လၢပှၤကတဲာ်ကတီၤမူနီၣ်နီၤ, ဒ်သိးအသုတဘၣ်ဒိဝဲဒၣ်တၢ်အိၣ်ဆူၣ်အိၣ်ချ့တဂ့ၤနီၤ. အဃိသတးန့ၣ် ဒီပုၢ်ဝဲၢ်သုကမၤလိန့ၢ်ဝဲဒၣ်တၢ်ဝဲအံၤနီၤ, မ့ၢ်တၢ်ရ့ဒိၣ်ဝဲဒၣ်လၢသုဂီၢ်ဒီးသုဖိအဂီၢ်န့ၣ်လီၤနီၤ. ဒ်န့ၣ်အသိးနီၤ အဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်သုနီၤ, တနွံညါအံၤ 16 သီနီၤ, မုၢ်ဃုနံၤန့ၣ် ပအိၣ်ဝဲဒၣ်ဒီး ပှၤပှ့ၤဟံၣ်တၢ်မၤလိနီၤ. အဃိသတးန့ၣ် ဒီပုၢ်ဝဲၢ်လၢအိၣ်လၢ Saint Paul, အိၣ်လၢအဝဲန့ၣ် Maplewood, အိၣ်လၢ Minneapolis သ့ၣ်တဖၣ်နီၤ, ယအဲၣ်ဒိးဒုးသ့ၣ်ညါသုနီၤ, လၢသုကဟဲထီၣ်ဝဲဒၣ်တၢ်မၤလိဝဲန့ၣ် ဂီၤခီ 8 နၣ်ရံၣ်တခီတုၤဝဲဒၣ်လၢဟါလီၤခီ 5 နၣ်ရံၣ် လၢ Urban Village ဖဲန့ၣ်န့ၣ်လီၤ. ပပာ်လီၤစ့ၢ်ကီးဒၣ် flyer လၢ KOM အ page နီၤ, အဃိန့ၣ် နလဲၤကွၢ်လၢ KOM အ Facebook page ဖဲန့ၣ်နီၤ, သုကဟဲထီၣ်ဝဲဒၣ်တၢ်မၤလိဝဲန့ၣ်နီၤ. Okay နီၤ, အဝဲန့ၣ် တဟါညါအံၤန့ၣ် မ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဝဲအံၤ သုက share ဝဲဒၣ်နီၤ, ဒ်သိးပှၤအဂၤကသ့ၣ်ညါဝဲဒၣ် ကဒိးန့ၢ်ဘၣ်ဝဲဒၣ် knowledge ဝဲအံၤ, ဒီးသုက thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်, ဒီး follow စ့ၢ်ကီး page န့ၣ်တက့ၢ်နီၤ. သရၣ်မုၣ်ဟ့ၣ်န Facebook account သ့ဧါ ဒ်ဒ်နီၤ, ယ Facebook account န့ၣ် မုၢ်မုၢ်အ့လီၤမ့ၢ်နီၤ, အဝဲန့ၣ် နလဲၤ follow သ့လီၤနီၤ, မုၢ်မုၢ်အ့နီၤ. Okay တၢ်ဘျုးဖးဒိၣ်နီၤ, မ့ၢ်ကန့ၣ် တၢ်ဘျုးနၤလၢအဂ့ၤနီၤ, ယွၤဆိၣ်ဂ့ၤကိးဂၤဒဲး.